မဆါအံၤလါမ့ၢ်ထီၣ် 5 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကၠဲးစဲးကၠံကီၢ်ဆၣ် ဖယါသိစူၤ တောင်စုံသုးတၢ်လီၢ်ကဝီၤဒီး အနါကွ့ဗျူဟာသုးတၢ်လီၢ်ကဝီၤတခီပၤ ကဟဲထီၣ်မၤစၢၤတၢ် သုးမီၤစိရိၤအခမရ 403 သုးရ့ၣ်အပှၤသုးဖိအသုးကျိၤန့ၣ် နကနံၣ်သုးကျိၤအပှၤသုးဖိ KNLA သုးရ့ၣ် 16 အပှၤသုးဖိ အတၢ်ဒုးအီၤအဝီဝီဒီး ဒီတနံၤကျၢၤတၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးဆၢကတီၢ်သုးမီၤစိရိၤအသုးကဘီယူၤ ဟဲတ့ၢ်လီၤမ့ၣ်ပိၢ်ဃီၣ်ဝီအိၣ်ဒီး အကျိဖးဒိၣ်တၢ်လီၢ်ကဝီၤ ခးလီၤတၢ်လၢ 155 ဟးဝီစးသ့ၣ်တဖၣ်ဒီး 81 မမ သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိသံကွံာ်ဃုဂၤ ဘၣ်ဒိဘၣ်ထံးဃိးဂၤဒီး နကနံၣ်သုးကျိၤပှၤသုးဖိတခီပၤ ဘၣ်ဒိဘၣ်ထံးလွံၢ်ဂၤဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် ကျိဒီးကျိချံဝၣ်သးသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ကညီကီၢ်စဲၣ် မၠၣ်ဝတံၣ်အဝ့ၢ်ဖီခိၣ် ကဟဲထီၣ်မၤစၢၤတၢ် သုးမီၤစိရိၤပှၤသုးဖိအသုးကျိၤလၢ အောင်ဇေယျသုးကျိၤ သုးမုၢ် 55 အပှၤသုးဖိသၢဂၤန့ၣ် လါမ့ၢ်ထီၣ် 4 သီ ဟါခီအဆၢကတီၢ်ဟဲစိာ်ဝဲဒၣ် ကျိသၢခိၣ် လၢ ဆၣ်ကဆီကီၢ်ဒိၣ် နီၣ်ဂံၢ် 31 ဗျူဟာသုးအဖီလာ် ကျားဖြူသုးကျိၤအပှၤသုးဖိ ဟဲဝဲနုာ်တၢ်ကပီၤအဃိ ကျားဖြူသုးကျိၤအပှၤသုးဖိအတၢ်မၤစၢၤအီၤစ့အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဘူတၣ်အူကီၢ်ရ့ၣ် စၣ်ဘွၣ်ဘွၣ် အဝ့ၢ် ဗျူဟာသုးတၢ်လီၢ်ကဝီၤန့ၣ် KIA ပှၤသုးဖိသ့ၣ်တဖၣ် ဒုးဝဲခံလါအတီၢ်ပူၤ လါမ့ၢ်ထီၣ် 5 သီ ဂီၤခီအဆၢကတီၢ် မၤန့ၢ်ဝဲဒၣ် သုးမီၤစိရိၤအသုးတၢ်လီၢ်ကဝီၤလၢ စွၣ်ဘြၣ်ဘွၣ်အဝ့ၢ်သုးတၢ်လီၢ်ကဝီၤဒီတဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် ဘူသံတၣ်ကီၢ်ဆၣ်ဒီး မၤနီကီၢ်ဆၣ်လီၢ်ကဝီၤကိးညါပူၤ လါမ့ၢ်ထီၣ် 3 သီ ဟါခီအဆၢကတီၢ်ဒီး လါမ့ၢ်ထီၣ် 4 သီ ဂီၤခီအဆၢကတီၢ် သုးမီၤစိရိၤပှၤသုးဖိ အဂၤ 40 စီၤတၢ်စုတၢ်ကဝဲၤ လဲၤဃ့ၢ်ဝဲနုာ်ဝဲလၢ ဘင်္ဂလားဒေ့ရှ်အကီၢ်တခီပၤအိၣ်ပသ့ၣ်ညါဘၣ်န့ၣ်လီၤ. ဘင်္ဂလားဒေ့ရှ်အပှၤသုးဖိသ့ၣ်တဖၣ်အတၢ်ဟံးန့ၢ်အကျိဒီး အတၢ်ဖီၣ်တဃာ်အီၤသုးဖိသ့ၣ်တဖၣ်အိၣ်ဒီး ဘင်္ဂလားဒေ့ရှ်အကီၢ်တခီပၤ သုးမီၤစိရိၤပှၤသုးဖိဃ့ၢ်ဝဲခဲအံၤတဝီန့ၣ် မ့ၢ်ဝဲသၢဝီတဝီဒီး တၢတဝီန့ၣ် သုးမီၤစိရိၤအပှၤသုးဖိလဲၤဃ့ၢ်ဝဲ 330 ဒီး ဖ့ၤဘြူၤအါလါထီၣ် 15 သီအနံၤ ဘၣ်တၢ်က့ၤဆှၢအီၤလၢကီၢ်ပယီၤတခီပၤဝံၤလံဒီး ခံဝီတဝီန့ၣ် သုးမီၤစိရိၤပှၤသုးဖိ 288 ဂၤ လဲၤဃ့ၢ်ဝဲနုာ်လၢ ဘင်္ဂလားဒေ့ရှ်အကီၢ် ဒီးအ့ဖြ့လါထီၣ် 25 သီ ဘၣ်တၢ်က့ၤဆှၢအီၤလၢကီၢ်ပယီၤတခီပၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲရခၢၣ်ကီၢ်စဲၣ် သံတွဲကီၢ်ဆၣ် 18 မံလါအယံၤ အီမီၢ်ကစၢၢ်အကပိာ်ကပၤ လါမ့ၢ်ထီၣ် 4 သီ ဂီၤခီ 11 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိဒီး ရခၢၣ်အသုးမုၢ် AA ပှၤသုးဖိကဆူး တၢ်ဒုးဆူၣ်အိၣ်ဒီး လီၢ်ကဝီၤဝၤအိၣ်တၢ်ဖိဘၣ်ဃ့ၢ်မှံဟးဖျိးအိၣ်အါမးပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် မၠဲၣ်ကီၢ်ဆၣ် သကဲးကၠ့အသဝီ လါမ့ၢ်ထီၣ် 3 သီ မုၢ်နၤခီ 8 နၣ်ရံၣ်အဆၢကတီၢ် သကဲးကၠ့သဝီ ဟံၣ် 100 အခိၣ်ဒီးအပှၤခံဂၤန့ၣ် ဝၤဖီၣ်တၢ်စုတၢ်ကဝဲၤအဖုတဖု အတၢ်ဟဲဖီၣ်ဒီးတၢ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. လါမ့ၢ်ထီၣ် 4 သီအနံၤ သုးမီၤစိရိၤပှၤသုးဖိအတၢ်မဲာ်ချံအဂၤ 50 ဟဲဝဲနုာ်လၢသကဲးကၠ့သဝီကိးညါပူၤအဃိ သဝီကိးညါပူၤသးစၢ်သ့ၣ်တဖၣ်ဘၣ်ထွဲထီၣ်ဃ့ၢ်အိၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် သရက်ချောင်းကီၢ်ဆၣ် ပဲတဲအသဝီကပၤ လါမ့ၢ်ထီၣ် 5 သီ မဆါဂီၤခီအဆၢကတီၢ် သုးမီၤစိရိၤပှၤသုးဖိဒီး ဖံးဒဲးပာ်ဖှိၣ်ပှၤသုးဖိကဆူးတၢ်ဒုးဆူၣ်အိၣ်ဒီး သုးမီၤစိရိၤပှၤသုးဖိသ့ၣ်တဖၣ်ဟဲတ့ၢ်လီၤမ့ၣ်ပိၢ်လၢကဘီယူၤဒီး တလီၤတဲာ်လၢပဲတဲအသဝီတခီပၤ ဘၣ်လီၤတဲာ်လၢတကိးဒၣ်အသဝီတခီပၤအဃိ တကိးဒၣ်သဝီဒူဖိသဝီဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် ကၠိပ့ၤကီၢ်ဆၣ် အလဲၤကီပလဲတၢ်လီၢ်ကဝီၤ လါမ့ၢ်ထီၣ် 3 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် ကၠိပ့ၤကီၢ်ဆၣ် သုးရ့ၣ် 3802 သုးကျိၤ 6 Black Dragon GBK PDF ပှၤသုးဖိဝဲနုာ်ဒုးဝဲဒီး သုးမီၤစိရိၤပှၤသုးဖိတခီပၤ သံကွံာ်သၢဂၤဒီး ဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် ငါးဇွန်းကီၢ်ဆၣ် မ့ၢ်ဒၣ်အသဝီ လါမ့ၢ်ထီၣ် 4 သီ ဂီၤခီ 8 နၣ်ရံၣ် 45 မံးနံးဆၢကတီၢ် သုးမီၤစိရိၤပှၤသုးဖိအဂၤ 30 ဟဲတုၤအဃိ ဖံးဒဲးပာ်ဖှိၣ်ပှၤသုးဖိအတၢ်ဒုးအီၤလၢအဘူးဒီး သုးမီၤစိရိၤပှၤသုးဖိသံကွံာ်နွံဂၤအိၣ်န့ၣ်လီၤ. လါမ့ၢ်ထီၣ် 4 သီ ဂီၤခီ 9 နၣ်ရံၣ်ဆၢကတီၢ် မ့ၢ်ဒၣ်အသဝီတၢ်ဒုးကဲထီၣ်အဆၢကတီၢ်န့ၣ် ငါးဇွန်းအဝ့ၢ်တခီပၤ ကဟဲလီၤမၤစၢၤတၢ် သုးမီၤစိရိၤပှၤသုးဖိအသုးသိလ့ၣ်ခံစိန့ၣ် တုၤဖဲညၣ်လ့ဘ့ၣ်အသဝီတၢ်အဖီခိၣ် မၤတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်လွံၢ်ဂၤအိၣ်န့ၣ်လီၤ. တၢ်ဒုးတဘျီအံၤ CDSOM ငါးဇွန်းသုးကျိၤ NRF အပှၤသုးဖိ ငါးဇွန်း ပကဖ အပှၤသုးဖိ ပာ်ဖှိၣ်လီၤအသးဒုးဝဲန့ၣ်လီၤ. လါမ့ၢ်ထီၣ် 1 သီအနံၤ စံးမံကိၣ်အဝ့ၢ်တခီပၤ သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢ မၠၣ်ကီၢ်ဆၣ်တခီပၤ အပှၤသုးဖိန့ၣ် ဘၣ်တၢ်ဒုးအီၤဒီး လါမ့ၢ်ထီၣ် 4 သီအနံၤ အဝဲသ့ၣ်က့ၤဂုၤကွံာ်အသးအိၣ်ဒီး အပှၤသုးဖိသံကွံာ် 11 ဂၤအိၣ်ပသ့ၣ်ညါဘၣ်န့ၣ်လီၤ. လါမ့ၢ်ထီၣ် 4 သီအနံၤ ကီၢ်ပယီၤဒီတဘ့ၣ် သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 24 ဂၤ ဘၣ်တၢ်ဖီၣ်န့ၢ်အီၤအကဲ ခံဂၤဒီး ဝၤနုာ်တၢ်ကပီၤခံဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.